2K, Radio 2 Karen. အိၣ်ဆိးကျ့ကိးဂၤ အထူၣ်ခ့ကွဲၤလံလိၤ ပှၤဒိကနၣ်တၢ်ဖိခဲလၢာ်, တနံၤ 2024 နံၣ် လါအီကူး 9 သီနံၤ လၢအထူၣ်ခ့ကွဲၤလံလိၤ တၢ်ကစီၣ်အတၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ တၢ်ကတီၤဆှၢဘၣ် တၢ်သိကလံၤကျါ မၤသံမၤဝီကီၢ်တမ့ၢ်အဂီၢ် သိၣ်မှံသၢဖုဃ့ထီၣ်တရူးဒီးထံဂုၤကီၢ်ဂၤတၢ်ကစီၣ်, လၢဝ့ၢ်တကူၣ်ကဘီယူၤသန့ ပှၤလၢကဟးထီၣ်ဆူကီၢ်ချၢတဖၣ် တၢ်သမံသမိးအီၤဃ့ၢ်ဃ့ၢ်ဝံၤ တၢ်ပျဲက့ၤအီၤတၢ်ကစီၣ်, လၢပြင်ဦးလွင် တူၢ်လီၤလးအိၣ်ဒီး ပဒိၣ်ပှၤမၤတၢ်ဖိတဖၣ် ဟးထီၣ်လၢဝ့ၢ်ချၢအဂ့ၢ် လီၢ်ကဝီၤဖိတဖၣ်တဲဝဲတၢ်ကစီၣ်ဒီး Starlink စံခွံဖျၢၣ်အဃိဒီး ပှၤကီၢ်ပယီၤဖိ 10 ဂၤ တၢ်ဖီၣ်န့ၢ်အီၤဖဲကၠီၣ်တဲၣ်တၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K Radio 2 Karen. တၢ်ဒုးကဲထီၣ်တအိၣ်ဘၣ်အမဲာ်ညါ ဝ့ၢ်သဝီ ကျးတၢ်သိၣ်လိကၠိတဖၣ် သုးကီၣ်ကးအတၢ်ဟဲတ့ၢ်လီၤမ့ၣ်ပိၢ်လၢကလံၤကျါတဖၣ် တၢ်ကပာ်ဖှိၣ်တြီဆၢသကိးအဂီၢ် ကလံၤစိးသိၣ်မှံသၢဖုဃ့ထီၣ်ဝဲတရူးဒီးထံဂုၤကီၢ်ဂၤန့ၣ်လီၤ. သုးကီၣ်ကးဒီးကလံၤစိးသိၣ်မှံသၢဖု တၢ်ဒုးဆူၣ်ထီၣ်ဝံၤ လၢတၢ်ခးလိာ်သးကဒၢဒၢတၢ်ဒုးအပူၤ ဘၣ်ဃးကွံာ်သးဒီး တမၤနၢၤတၢ်လၢၤဘၣ်အဃိ ဟီၣ်ကဝီၤလၢတမ့ၢ်တၢ်ဒုးလီၢ် ဝ့ၢ်ကမျၢၢ်အိၣ်သဝီတဖၣ်အပူၤ တ့ၢ်လီၤမ့ၣ်ပိၢ်လၢကဘီယူၤန့ၣ် မ့ၢ်တၢ်မၤကမၣ် သုးကီၣ်မ့ၢ်တၢ်မၤကမၣ်အဃိ ဂ့ၢ်လိာ်ထီဒါဝဲအဂ့ၢ် တၢ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲန့ၣ်လီၤ. တကးဘၣ် တၢ်ဒုးကဲထီၣ်တအိၣ်လၢတၢ်လီၢ် ကလံၤစိးသိၣ်မှံသၢဖု တၢ်ပၢဟီၣ်ကဝီၤ လောက်ကိုင်, သိန္နီ, ကွတ်ခိုင်, နမ့ၢ်စၣ်ဒီး မြောက်ဦး ကီၢ်ဆၣ်တဖၣ်အပူၤ ကျးလၢလီၢ်ကဝီၤဖိတဖၣ် လဲၤထီၣ်က့ၤလိာ် တၢ်သိၣ်လိကၠိ, တၢ်ဆါဟံၣ်, တၢ်ဟ့ၣ်ကသံၣ်ဒဲး, တၢ်ဘူၣ်တၢ်ဘါတၢ်သူၣ်ထီၣ်လီၢ်တဖၣ်, ဒိတဖၣ်, ဝ့ၢ်သဝီတဖၣ် ခီဖျိလၢကဘီယူၤဒုးသုးတဖၣ် ဟဲတ့ၢ်လီၤမ့ၣ်ပိၢ်အကလုာ်ကလုာ်ဒီး ပညိၣ်ခးလီၤထံဖိကီၢ်ဖိကမျၢၢ်တဖၣ်အဃိ ဟံၣ်ဃီတၢ်သူၣ်ထီၣ်ဘၣ်ဟးဂီၤ ကမျၢၢ်ဘၣ်သံဒီဒူၣ်ဒီထၢကဲထီၣ်ဝဲတၢ်လီၢ်လီၢ်န့ၣ်လီၤ. တဲဝးခံနွံဒုးယၤတၢ်ရဲၣ်တၢ်ကျဲၤအဃိ ဟီၣ်ကဝီၤလၢသုးကီၣ်ကးတအိၣ်လၢၤဘၣ်တဖၣ် တၢ်ဟဲခးလီၤကလုာ်ဒူၣ်ဖိတဖၣ် လၢကလံၤကျါသုတအိၣ်တဂ့ၤအဂီၢ် ဒ်ကလံၤစိးသိၣ်မှံသၢဖု တၢ်ဟံးစုနဲၣ်ကျဲအသိး တၢ်ဂိၢ်စိးလဲၤက့ၤဘၣ်အဂီၢ်ဒီး ပာ်ဖှိၣ်မၤသကိးဘၣ်တၢ်အဂီၢ် ဃ့သကွံာ်ကညးဃာ်ဝဲအဂ့ၢ် တၢ်ဘိးဘၣ်ရၤလီၤအပူၤ ပာ်ဖျါဃာ်ဝဲန့ၣ်လီၤ. R2K Radio 2 Karen. လၢဝ့ၢ်တကူၣ်ကဘီယူၤသန့အပူၤ ပှၤလၢဖီၣ်ဃာ် PJ တၢ်မၤဒီး PV တၢ်ဟးလိာ်ကွဲအကလုာ် ခီကီၢ်လံာ်အိၣ်သး passport တဖၣ် တၢ်သမံသမိးအီၤဃ့ၢ်ဃ့ၢ်စ့ၢ်စ့ၢ်ဝံၤ လံာ်လဲၢ်လံာ်အိၣ်သးတလၢတပှဲၤတဖၣ် တၢ်တပျဲလၢာ်ဆူကီၢ်ချၢလၢၤဘၣ်ဒီး တၢ်ပျဲက့ၤအီၤတဖၣ်အိၣ်ဝဲန့ၣ်လီၤ. စးထီၣ်လၢလါအီကူး 1 သီနံၤန့ၣ် လၢဝ့ၢ်တကူၣ်ကဘီယူၤသန့အပူၤ ပှၤသးစၢ်လၢကဟးထီၣ်ဆူကီၢ်ချၢတဖၣ် သုးကီၣ်ကးဆူၣ်ထီၣ်ပှၤလၢ် ပှၤကညီတၢ်နုာ်လီၤဟးထီၣ်ဝဲကျိ ပှၤဘၣ်မူဒါတဖၣ် သံကွၢ်သမံသမိးဝဲဃ့ၢ်ဃ့ၢ်စ့ၢ်စ့ၢ်ဝံၤ ပှၤလၢလံာ်လဲၢ်တလၢတပှဲၤတဖၣ် တၢ်တပျဲလၢာ်ဆူကီၢ်ချၢလၢၤဘၣ်ဒီး တၢ်ပျဲက့ၤအီၤတဖၣ်အိၣ်ဝဲအဂ့ၢ် ပှၤလၢကွၢ်ဆၢၣ်မဲာ်ဘၣ်တဖၣ်တဲဝဲန့ၣ်လီၤ. လီၤဆီဒၣ်တၢ် ပှၤလၢဖီၣ်ဃာ်ဝဲတၢ်ဟးလိာ်ကွဲ passport, PV လံာ်ခီကီၢ်တဖၣ် မ့ၢ်ဟးလိာ်ကွဲမ့ၢ်တမ့ၢ် သံကွၢ်ဝဲဝံၤ ပှၤလၢဖီၣ်ဃာ်ဝဲ PV လံာ်ခီကီၢ်တဖၣ် လဲၤဖံးလဲၤမၤတၢ်သုတကဲထီၣ်တဂ့ၤအဂီၢ် သံကွၢ်သမံသမိးဝဲဃ့ၢ်ဃ့ၢ်စ့ၢ်စ့ၢ်လီၤအဂ့ၢ်စံးဝဲန့ၣ်လီၤ. လၢဝ့ၢ်တကူၣ်ကဘီယူၤသန့ ပှၤလၢတၢ်တပျဲလဲၤအီၤဆူကီၢ်ချၢဒီး တၢ်ပျဲက့ၤအီၤတဖၣ်အကျါ ပှၤလၢဖီၣ်ဃာ်ဝဲ PJ တၢ်မၤ passport တဖၣ်စ့ၢ်ကီးပာ်ဃုာ်ဝဲန့ၣ်လီၤ. မ့မ့ၢ်ပှၤတနီၤလၢ ဟဲက့ၤတစိၢ်တလီၢ်လၢကီၢ်ချၢလၢတၢ်ပျဲဒီး လီၢ်ခံတဘျီအမ့ၢ်က့ၤဟးထီၣ်ဆူကီၢ်ချၢအဆၢကတီၢ် တၢ်ဟံးထီၣ်အခိတအိၣ်တဖၣ် ဆှၢလီၤကျိၣ်စ့ဆူကီၢ်ပူၤ 25 မျးကယၤတအိၣ်တဖၣ်ဒီး တၢ်ပာ်ဖျါထီၣ် OWIC ခးတန့ၢ်တဖၣ် တၢ်တပျဲလဲၤအီၤဆူကီၢ်ချၢလၢၤဘၣ်န့ၣ်လီၤ. လၢကဘီယူၤသန့ တၢ်ပျဲက့ၤအီၤဒ်အံၤအဃိ ဘၣ်ကွၢ်ဆၢၣ်မဲာ်ဘၣ်ဒီးကဘီယူၤလံာ်ပျဲကျ့ဒီး ကျိၣ်စ့တၢ်တဒိးန့ၢ်က့ၤလၢၤဘၣ်အဂ့ၢ် ပှၤလၢတၢ်ဘၣ်ပျဲက့ၤတဖၣ်တဲဝဲန့ၣ်လီၤ. ပှၤလၢတၢ်ဘၣ်ပျဲက့ၤအီၤအါတက့ၢ်န့ၣ် ပှၤလၢကလဲၤဆူကၠီၣ်တဲၣ်, ယပၣ်, စ့ၣ်ကပူၤဒီး မုၢ်ထီၣ်ခၢၣ်သးဟီၣ်ကဝီၤ UAE ထံကီၢ်တဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. သုးကီၣ်ကးအံၤ ဖဲလၢလါယူၤအတီၢ်ပူၤစ့ၢ်ကီး တၢ်ကးတံာ်ဃာ်ဝဲ ပှၤလၢဖီၣ်ဃာ် PJ လံာ်ခီကီၢ်တဖၣ် သးသမူအယူၢ်တလဲၤဒံးဘၣ်ဒီး ကဆီတလဲဆူ PV လံာ်ခီကီၢ်န့ၣ်လီၤ. တကးဘၣ် ပှၤပိာ်ခွါလၢကလဲၤဖံးမၤတၢ်လၢကီၢ်ချၢတဖၣ်စ့ၢ်ကီး တၢ်ပာ်ပနီၣ်ဃာ်ဝဲအသးနံၤန့ၣ်လီၤ. သုးန့ၢ်ဆူၣ်ထံကီၢ်တၢ်စိတၢ်ကမီၤဝံၤအလီၢ်ခံ ပှၤလဲၤဖံးမၤတၢ်လၢကီၢ်ချၢဟဲအိၣ်ထီၣ်အါထီၣ်ဝံၤ တၢ်ပာ်ဖျါထီၣ်တၢ်ပာ်ကဲသုးတၢ်ဘျၢဝံၤအလီၢ်ခံ ပှၤသးစၢ်တဖၣ်ဟးထီၣ်ကီၢ်ချၢလၢအကျိၤအကျဲဒၣ်ဝဲအါမးန့ၣ်လီၤ. မ့မ့ၢ်လၢသုးကီၣ်ကးတခီ ကိးဃာ်ဝဲသုးတၢ်မၤလိနီၣ်ဂံၢ် 1 တုၤ 4 ဝံၤ တၢ်ကပာ်ကဲသုးအဂီၢ် ပှၤလၢသးနံၣ်ပာ်ဃုာ်တဖၣ် သုတဟးထီၣ်ဆူကီၢ်ချၢအဂီၢ် ကးတံာ်ဃာ်ဝဲလၢအကျိၤအကျဲကလုာ်ကလုာ်န့ၣ်လီၤ. R2K Radio 2 Karen. ဝ့ၢ်နီၣ်ချိၣ်အံၤ သိမံသူၣ်ပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝံၤအလီၢ်ခံ ဝ့ၢ်ပြင်ဦးလွင်လၢအိၣ်ဘူးဒီးဝ့ၢ်နီၣ်ချိၣ်လၢ ဘၣ်တသ့ၣ်ညါအီၤဒ် သုးအဝ့ၢ်အံၤ သုးအဒိၣ်ဖိထၢဖိဒီး ပှၤဝ့ၢ်ဖိတဖၣ် ပာ်တ့ၢ်ကွံာ်ဝ့ၢ်ဒီး ပဒ့ၣ်ဟးဆှဲးကွံာ်အသးအဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ပှၤလၢအအိၣ်တ့ၢ်လၢဝ့ၢ်ပူၤတဖၣ်တခီ ပာ်ကီၤဃာ်တၢ်အီၣ်တၢ်အီတဖၣ်ဝံၤ ပှၤပဒ့ၣ်ဟးဆှဲးသးအကျါ လီၢ်ကဝီၤဖိတနီၤပာ်ဃုာ်ဘၣ်ဆၣ် အါတက့ၢ်န့ၣ် မ့ၢ်ဝဲသုးအဒိၣ်ဖိထၢဖိတဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. ဘၣ်ထွဲဒီးကတီၢ်ခဲအံၤ ဝ့ၢ်ပြင်ဦးလွင်တၢ်အိၣ်သးန့ၣ် လီၢ်ကဝီၤဖိတဂၤတဲဝဲလၢ ကမျၢၢ်တဖၣ်ဒုးကအီၣ်အီဂီၢ် ဟူသၣ်သိအံသၣ်တဖၣ် ပာ်ကီၤဃာ်ဝဲလီၤ. တနီၤလဲၤဃီၤဆူဝ့ၢ်မါတလ့တခီ, တနီၤဒုးလဲၤဆူဝ့ၢ်တကူၣ်တကပၤလီၤ. ကမျၢၢ်စးလီၤ. အါတက့ၢ်န့ၣ် မ့ၢ်ပဒိၣ်ပှၤမၤတၢ်ဖိတဖၣ်လီၤ. လၢသုးကျါ သုးခိၣ် သုးနၢ်ဒိၣ်ထီတဖၣ်စ့ၢ်ကီး ပဒ့ၣ်ဟးဆှဲးကွံာ်အသးခဲလၢာ်လီၤ. ဟံၣ်ဖိဃီဖိတဖၣ် ပဒိၣ်ပှၤမၤတၢ်ဖိတဖၣ် သုးဟံၣ်ဖိဃီဖိတဖၣ်တအိၣ်လၢၤဘၣ်. သုးဖိလၢလီၢ်လၤဆံးတဖၣ်တခီ တသိးအသးဘၣ်. အါတက့ၢ်သုးခိၣ်နၢ်ဒိၣ်ထီ ဟံၣ်ဖိဃီဖိတဖၣ်ဒီး လီၤဂာ်လၢအနီၢ်ကစၢ်ဒၣ်ဝဲသူအသးလီၤ. ဝ့ၢ်ပူၤ ဒ်ညီနုၢ်အသိး ပှၤလဲၤထီၣ်က့ၤလီၤအိၣ်ဝဲဘၣ်ဆၣ် ပှၤစှၤဂၤဝံၤ လၢတၢ်သိၣ်လိကၠိတဖၣ်အပူၤစ့ၢ်ကီး အမိၢ်ပၢ်ဟဲက့ၤကိးက့ၤအီၤဖဲမုၢ်မဆါအကတီၢ်အိၣ်ဝဲအဂ့ၢ် ဝ့ၢ်ပြင်ဦးလွင်ကမျၢၢ်တဖၣ်တဲကဒီးဝဲဒ်အံၤန့ၣ်လီၤ. ပှၤသူၣ်လီၤသူၣ်ကျဲဖဲမဟါနံၤလီၤ. ဖဲပဟဲထီၣ်ဖဲ 9 နၣ်ရံၣ်အကတီၢ် လၢကျဲန့ၣ် သိလ့ၣ်တဖၣ်အိၣ်ရဲၣ်လီၤအသးအါမးလီၤ. ကျဲလဲၤဆူဝ့ၢ်မါတလ့တကပၤလီၤ. လီၤဆီဒၣ်တၢ်ပဒိၣ်ပှၤမၤတၢ်ဖိတဖၣ်လီၤ. ပှၤလီၢ်ကဝီၤဖိတဖၣ်ဒုး လၢအကျိၤအကျဲ ဟးထီၣ်က့ၤလီၤလၢကျးပူၤအိၣ်ဝဲတနီၤန့ၣ်လီၤ. R2K Radio 2 ဘၣ်ထွဲဒီး Starlink Internet စဲး 19 ဖျၢၣ်လၢတၢ်ကဆၢဆူကီၢ်ပယီၤတၢ်ဂ့ၢ်အဖီခိၣ် ပှၤကီၢ်ပယီၤဖိ 10 ဂၤ တၢ်ဖီၣ်န့ၢ်အီၤဖဲ ကၠီၣ်တဲၣ်ပယီၤကီၢ်ဆၢ ဝ့ၢ်မဲဆီးပူၤအဂ့ၢ် မဲဆီးပၢၤကီၢ်ပာ်ဖျါဃာ်ဝဲဖဲတၢ်ကစီၣ်ဖဲ လါအီကူး 7 သီအနံၤန့ၣ်လီၤ. ပာ်စဲးတဘိလၢတၢ်ကဆၢအီၤဆူကီၢ်ပယီၤတခါအပူၤ တၢ်ထံၣ်န့ၢ်ဝဲ Starlink 10 ဖျၢၣ်ဝံၤအလီၢ်ခံ တၢ်ဃိထံကွၢ်ဝဲတၢ်ပိာ်ထွဲထီၣ်အခံအဖီခိၣ် ပှၤသးစၢ်ခံဂၤတၢ်ဖီၣ်န့ၢ်အီၤဒီး Starlink ခွံဖျၢၣ်န့ၣ်လီၤ. Starlink စဲးတဖၣ်လၢအိၣ်ဖဲဝ့ၢ်ဘီကီၢ်န့ၣ် ဘျးစဲဝဲဒီးနီၢ်ကစၢ်တၢ်ဝံစိာ်တီဆၢခီပနံၣ်တခါဝံၤ တၢ်ဆှၢလီၤဆူဝ့ၢ်မဲဆီးကတီၢ် တၢ်ဟ့ၣ်တၢ်ကစီၣ်အဖီခိၣ် မဲဆီးပၢၤကီၢ်တဖၣ်ဖီၣ်န့ၢ်အီၤန့ၣ်လီၤ. ပှၤလၢတၢ်ဖီၣ်န့ၢ်အီၤတဖၣ်မ့ၢ်ဝဲ သးနံၣ် 27 နံၣ်အိၣ် ကိုဟိန်းထက်အောင် ဒီး ကိုဘုန်းမြင့်ကျော် တဖၣ်န့ၣ်လီၤ. ဘၣ်ထွဲတၢ်မူၤတၢ်ရၢ်အံၤအဖီခိၣ် တၢ်ဃိထံကွၢ်တၢ်ပိာ်ထွဲထီၣ်အခံကတီၢ် တဖိးသဲစးကီၢ်ပယီၤပှၤမၤတၢ်ဖိဃိးဂၤစ့ၢ်ကီး တၢ်ထံၣ်န့ၢ်အီၤကဒီးအဂ့ၢ် မဲဆီးပၢၤကီၢ်လံာ်ဘိးဘၣ်ပာ်ဖျါပူၤပာ်ဖျါဃာ်ဝဲန့ၣ်လီၤ. ဘျးစဲလိာ်သးဒီးတၢ်ဆဲးကျိးတၢ်ဘျၢ ခိသွဲတၢ်ဘျၢတဖၣ်ဝံၤ ပှၤလၢတၢ်ဖီၣ်န့ၢ်ဃာ်အီၤတဖၣ် တၢ်သမံသမိးဝဲအဂ့ၢ်စံးဝဲန့ၣ်လီၤ. Starlink လၢတၢ်ဖီၣ်န့ၢ်အီၤတဖၣ်အံၤ တၢ်တယာ်ဝဲလၢ တၢ်ကဆှၢအီၤဆူကရၢလၢအမၤကမၣ်ကီၢ်မ့ၢ်တဖၣ်ဒီး online တၢ်လိာ်ခိၣ်လိာ်ကွဲ တၢ်ဖံးတၢ်မၤတၢ်လီၢ်တဖၣ်အဂ့ၢ် ပၢၤကီၢ်အတၢ်ဘိးဘၣ်ရၤလီၤအပူၤပာ်ဖျါဃာ်ဝဲန့ၣ်လီၤ. တနံၤအံၤ လါယူၤအတီၢ်ပူၤစ့ၢ်ကီး ဖဲကီၢ်ကၠီၣ်တဲၣ် ခၠိဘီရံကီၢ်ရ့ၣ်အပူၤ Starlink စဲး 58 ဖျၢၣ်လၢတၢ်ကဆှၢအီၤဆူကီၢ်ပယီၤတဖၣ် တၢ်ဖီၣ်န့ၢ်အီၤန့ၣ်လီၤ. စဲးတဖၣ်အံၤန့ၣ် တၢ်ကသူအီၤလၢ online တၢ်လံၣ်တၢ်လီကျိၣ်စ့ ကၣ်တဖၣ်အဂီၢ်အဂ့ၢ် ကၠီၣ်တဲၣ် digital မုၢ်ကျိၤဝဲၤကွာ်ဒီး ဘၣ်ထွဲပှၤတဝၢတၢ်ကရၢကရိ DES ကိတိာ်ကရၢတဖၣ် ဖဲလၢမၤဝဲတၢ်တဲရှဲလီၤတၢ်ကစီၣ်အပူၤ တဲလီၤဃာ်ဝဲန့ၣ်လီၤ. R2K